နၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သး ကိးဒံနီၢ်ဂၤဒဲး, တနံၤညါအံၤန့ၣ်နီၤ ပကဒုးသ့ၣ်ညါသုဘၣ်ဃးဒီးနီၤ, ပှၤတနီၤနီၤန့ၣ် သုကွၢ်ယၤတဲဒၣ်, နဲနအိၣ်လၢယိၤကီၢ်န့ၣ် နမၤဂီၤတဂၤတၢ်ဖံးတၢ်မၤလဲၣ်တဲဒၣ်. တနံၤညါအံၤ ပကဒုးနဲၣ်သုဘၣ်ဃးဒီးယတၢ်လုၢ်အီၣ်နီၢ်ခိသးသမူနီၤ, ယဲန့ၣ်ယမ့ၢ်ဝဲဒၣ် ပှၤတဂၤလၢ ကစၢ်ယွၤဟ့ၣ်သါယၤလၢတၢ်စဲသုခီၣ်ဘၣ်, စဲသုခီၣ်ဘၣ်ဘၣ်ဃးလၢတၢ်တ့ဟံၣ်တ့ဃီနီၤ, ဒီးယဟးတ့လဲအီၣ်ပှၤဟံၣ်, ယအိၣ်လၢယိၤကီၢ်န့ၣ်နီၤ, ယလုၢ်အီၣ်နီၢ်ခိသးသမူန့ၣ်မ့ၢ်ဒၣ်တၢ်တ့ဟံၣ်တ့ဃီ ဒီးပှၤမ့ၢ်မၢယဟးတ့ဟံၣ်တ့ဃီဒီး ယလဲၤရၢရၢ, တၢ်တ့ရၢရၢ, ဒီးဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်သူၣ်အိၣ်သးအိၣ်တ့ဟံၣ်တ့ဃီ, တံၤဆဲးကျိးလီၤသးဒီးယၤသ့နီၤ, ဆဲးကျိးလီၤသးဒီးယၤ ဒီးတ့ဟံၣ်တ့ဃီတ့သ့, တနံၤညါအံၤန့ၣ် ပဟဲတ့ဝဲဒၣ်ဒီး လၢသိဟထၣ်နီၤ, ယဟဲမၤဒီမါဝၤခံဂၤလီၤ. ပမၤဒီမါဝၤခံဂၤကိးမုၢ်နံၤ, ဖဲလၢယချုးဆၢချုးကတီၢ်ခါန့ၣ်န့ၣ် ယမၤဒီးယဖိအမိၢ်ခံဂၤ မ့မ့ၢ်လၢယတၢ်ဖံးတၢ်မၤန့ၣ်န့ၣ်နီၤ, ယမၤတၢ်တ့ဟံၣ်တ့ဃီ တၢ်ဘှီဟံၣ်ဘှီဃီနီၤ, ယဟးဖံးဟးမၤကိးမုၢ်နံၤဒဲးလီၤနီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါ ပှၤဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲးနီၤ, သုမ့ၢ်အဲၣ်ဒိးတ့ဟံၣ်တ့ဃီန့ၣ်နီၤ ဆဲးကျိးဒီးယၤသ့နီၤ, ဒီးပှၤတနီၤနီၤန့ၣ်သံကွၢ်ယၤ တဲဒၣ်နအိၣ်လၢယိၤကီၢ်န့ၣ် နမၤတဂၤလဲၣ်နီၤ. တနံၤညါန့ၣ် ယကဒုးနဲၣ်သုဘၣ်ဃးဒီးယတၢ်စဲသုခီၣ်ဘၣ်နီၤ, ယတၢ်စဲသုခီၣ်ဘၣ်န့ၣ်န့ၣ်မ့ၢ်ဒၣ် တၢ်လုၢ်အီၣ်နီၢ်ခိသးသမူ, ယမၤတ့ၢ်လၢယဖိသၣ်ခွါလံၤလံၤလံ, တၢ်ဖံးတၢ်မၤတခါခီအံၤန့ၣ် ယမၤဒီးတုၤလီၤလၢယအိၣ်ဒီးဟံၣ်ဒီးဃီ, ဒီးယလုၢ်အီၣ်နီၢ်ခိသးသမူန့ၣ်မ့ၢ်ဒၣ်တၢ်တ့ဟံၣ်တ့ဃီလီၤနီၤ. ဒီးယအဲၣ်ဒိးဒုးသ့ၣ်ညါဒီပုၢ်ဝဲၢ်မိၢ်ပၢ် ကိးဒံနီၢ်ဂၤဒဲး ဘၣ်ဃးဒီးယတၢ်ဖံးတၢ်မၤ တၢ်လုၢ်အီၣ်နီၢ်ခိသးသမူ လၢတနံၤဂီၢ်တနံၤဂီၢ်, ဒီးယတၢ်ဖံးတၢ်မၤန့ၣ်န့ၣ်နီၤ, ကစၢ်ခရံာ်န့ၣ် အဝဲဟဲအိၣ်မူလၢဟီၣ်ခိၣ်ချၢန့ၣ် အဝဲမၤဝဲဒၣ်လဲၤသမါ, ဒီးယဲစ့ၢ်ကီးန့ၣ် ယမၤလဲၤသမါတၢ်ဖံးတၢ်မၤလီၤနီၤ. ဒီးယမၤဒၢးတကထၢခံကထၢ, ကွၢ်လၢပှၤအဲၣ်ဒိးတ့န့ၣ်တ့သ့နီၤ, ဒီးဆၢဂ့ၤဆၢဝါဘၣ်နီၤ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢသုကွၢ်ဘၣ်ယတၢ်ဂီၤမူ, ဒီးသုမ့ၢ်ထံၣ် ဒီးသုကသ့ၣ်ညါဘၣ်ယတၢ်ဖံးတၢ်မၤလၢနီၢ်ခိအတၢ်ဖံးတၢ်မၤသ့ၣ်တဖၣ်. အဃိန့ၣ်န့ၣ် ပဆၢဂ့ၤဆၢဝါမိၢ်ပၢ်သရၣ်သမါကိးဒံနီၢ်ဂၤဒဲး, မ်ကစၢ်ယွၤကဆိၣ်ဂ့ၤသု, သုကပှဲၤဒီးဂံၢ်ဒီးဘါကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဘျုး.